ပှၤဆါမ့ၢ်တလဲၤညါ ကံလိတပီ 60. ဘၣ်မးလီၤ. ဝံၤလီၤဘၣ်ဖးတံၢ်ဆိဝဲယၤဖဲယၤလၢနီၤ, ယဘၣ်ဖးတံၢ်ဆိယညၣ်အိၣ်တခါဒီးယတုၤမုၢ်ကီးလၢကျဲ ညၣ်လဲၤလဲၤလီၤတခါအံၤ နီၤ, ဘၣ်ညၣ်မ့ၢ်တလဲၤ 2 ကံလိမး, ဝံၤလီၤယကပာ်တံၢ်ဖဲအံၤလီၤ. ဟဲက့ၤ ကလဲၤပှ့ၤ ဟံၣ်လီၤတၢ်စဲးဖိ, ဘၣ်ဒုးအီၣ်ဖိသၣ်, တၢ်ဝဲန့ၣ် ဖိသၣ်ဒီးအီၣ်ဝံၣ် ပှၤနီၢ်ဒိၣ်ဒီးအီၣ်ဝံၣ်က့လီၤ. အီၣ်ဝံၣ် ကွၢ်တၢ်ခဲအံၤ ဒီးတၢ် 70 န့ၣ် လီၤအိၣ်တခါဒံး, ဘၣ်ဒိဝဲမဲလဲၣ် ဘၣ်ဒိဖိသၣ်မဲလၢ်, မၤတဘၣ်ဘၣ်, ဖိသၣ်ဒ်အစဲးတကၢ်လီၤမး, ဖိသၣ်တပၢၢ်လီၤ, အအိၣ်ဝဲလၢ, အိၣ်မးအိၣ်, ပှၤကိးနၤတဂၤကး, တၢ်ယကနၣ်ဃီလံတၢ်န့ၣ်ဒၣ်, နချါန့ၣ်လၢဖျိလီၤ အကနၣ်ဝဲတသ့ဘၣ်ဖိဒိၣ်မုၣ်, အတဲ စီၤဘၣ်သ့, တၢ်ခါန့ၣ်မၤဒံးဧါ တဲဝဲဒၣ်န့ၣ်, ကိးရ့ တၢ်ကိၢ်, လါမၤသး လါအ့ဖြ့ၣ်, လါမ့ၤတၢ်ကိၢ်, ကဘၣ်တနၣ်ရံၣ်ဘျဲၣ်ကဲး, နီၢ်ကီၢ်တၢ်ဒ်စၢၤဒ်တယံာ်ဘၣ် တၢ်မ့ၢ်တၢ်ကျဲက့ၣ်ကျဲကိၣ်ထီၣ်ကစၢၢ်မး, နမၤချ့န့ၢ်ဘၣ်, နမၤချ့ဒ် ဘံလါမ့ၤလီၤ တၢ်မ့ၢ်တၢ်ကျဲက့ၣ်က့ၣ်ကိၣ်ကိၣ်မး, ကျဲအံၣ်ကျဲက့ၣ်ကျဲကိၣ် တိဝဲသု ပကလဲၤလၢအအိၣ်တတီၢ်မံၤဒီး, ဘၣ်နီတမံၤဘၣ် တၢ်ဆ့ကၤဟဲနပှ့ၤသၢဘ့ၣ်ယဲမ့ၢ်ယါဘၣ်ယၤ, အန့ၣ်မး နလဲၤဝ့ၤလဲၤဝီၤတဘၣ်နီတမံၤဝဲလဲၣ် ပှၤတဲတဲဒၣ်ဝဲ ပှၤကိးယၤ Messenger တဂၤန့ၣ်.